ဒီပုၢ်ဝဲၢ်သ့ၣ်ဧၢ, တနံၤညါအံၤဒုဒီးမ့ၢ်ဒၣ်ဝဲ အလါ 10 အသီ 10 2023 နီၤ, ဖုကဘုးကဟဲဂၤသီတဘျီနီၤ, အဲၣ်ဒိးတဲသုတၢ်ဂ့ၢ်တၢ်ကျိၤနီၤ, အဃိန့ၣ်ဒီးကနၣ်အီၤမ့ၢ်ထံ တမ့ၢ်လၢယတဲမကါတၢ်ဘၣ်နီၤ, အဝဲန့ၣ် ယတတဲလၢတၢ်ဂုၤတၢ်ဂၤဘၣ်, တၢ်ကီတၢ်ခဲလၢအအိၣ်ထီၣ်နီၤ, တၢ်ကီတၢ်ခဲလၢအအိၣ်ထီၣ်လၢပပှၤကလုာ်ပှၤကညီဖိအကျါန့ၣ် ယတတဲလၢလိၣ်လၢပှၤကညီပှၤကလုာ်ဘၣ်, ယကတဲတၢ်ခီပညီအလိၤယၤန့ၣ်, အလိၤယၤဘၣ်မနုၤအဃိလဲၣ်န့ၣ်, သုကနၣ်ဒီးကွၢ်နီၤ, အဝဲလီၤတံၢ်လီၤတၢ်မ့ၢ်တၢ်တီလီၤ. အဝဲခဲလၢာ် ပတဲလၢသုးခိၣ်လ့ထံးအကၠိခါန့ၣ်, သုးခိၣ်လ့ထံးအကၠိခါန့ၣ် ခဲန့ၣ်ခါန့ၣ် ယဲယကဲသုးခိၣ်လ့ထံးအ bodyguard လီၤနီၤ, ခဲမ့ၢ်ကဲဝဲအပျဲၢ်လၢအခီၣ်ထံးတဂၤန့ၣ်မး, အဃိန့ၣ်ဒီး ယမူယဒါဒုတအိၣ်ဒံးဘၣ်ခဲန့ၣ်ခါ မုၢ်တနံၤတုၤလၢအဝဲ သုးခိၣ်လ့ထံးန့ၣ်ဒီး အဝဲက့ၤလီၤလ့ဝ့ၤန့ၣ်မး, ဒီးမၤသကိးက့ၤတၢ်ဖဲန့ၣ် ခဲန့ၣ်ခါန့ၣ် အဝဲဘၣ်လၢအန့ၣ် အခီပညီ အခီပညီသ့ၣ်အနီၢ်ကီၢ်, အဝဲလၢအီၣ်ဆါ ဘိၣ်ကၠိအီၣ်ဆါ ပၢတၢ်ကၠိခါန့ၣ်နီၤ, ဘိၣ်ကၠိအီၣ်ဆါပၢတၢ်ကၠိခါ, ဖဲန့ၣ်ဘျီဒီး အဝဲပက့ၤလီၤသကိးန့ၣ် ဒီးပခိၣ်ပနၢ် သုးခိၣ်လ့ထံးက့ၤဒီး ပဘၣ်ပိာ်ဝဲအခံ, ပဆိကမိၣ်လၢဟိပံလီၤနီၤ, တၢ်ခဲလၢာ်ခဲဆ့ဒုကနၤလီၤ. ဘျီန့ၣ်ပက့ၤန့ၣ် ခဲန့ၣ်အခါန့ၣ် ဘျီဒု တုၤလၢပလဲၤလီၤလၢ တုၤလၢပတိလိာ်ပသးဒီး အဝဲအီၣ်ဆါ ဘိၣ်ကၠိအီၣ်ဆါဖဲန့ၣ်ဘျီဒုဒီး အဝဲတၢ်ရဲၣ်တၢ်ကျဲၤန့ၣ်ဒီး အိၣ်ဝဲလၢ ပခိၣ်ပနၢ်တၢ်ဖီခိၣ်သ့ၣ်တဖၣ်လၢဒ်သိး သုးခိၣ်လ့ထံးသ့ၣ်တဖၣ်န့ၣ်န့ၣ်, ဒီးပက့ၤလီၤဘျီဒီး အဝဲအိၣ်ဒီးတၢ်သိၣ်ဆီလီၤဆီလီၤ တၢ်ကရၢကရိစ့ၢ်ကီးလီၤ. နာ်က့ပအိၣ်ဘၣ်အိၣ်လၢအတၢ် ပၢတၢ်ဆှၢအဖီလာ်လီၤ. ပဘၣ်ဒိကနၣ်အဝဲအတၢ် ပကဘၣ်မၤထွဲအတၢ်ခဲလၢာ်ခဲဆ့မး ဒ်အဝဲတဲဝဲအသိးန့ၣ် ပဘၣ်မၤထွဲလီၤ. နာ်က့န့ၣ် လၢအကျါန့ၣ် ခဲန့ၣ်ဘျီန့ၣ် အဝဲမၤဒီးပယီၤကျိာ်န့ၣ် ယတဲဘၣ်ပူၤတိၢ်ပူၤတိၢ် နာ်က့တအါဘၣ်. ဒီးပှၤဂၤကျါန့ၣ် တဲတဘၣ် နမ့ၢ်သုးခိၣ်လ့ထံးမနုၤကျါဒၣ်တဲဝဲဘၣ်. လၢသုးခိၣ်လ့ထံးန့ၣ် အဝဲခဲန့ၣ်ခါနၤအံၤဒီး အဝဲ ဘၣ်ဃးလၢပနၢ်ဟူဘၣ်ပသ့ၣ်ညါ တမ့ၢ်လၢပတဲတဲသီနီၤ. အဝဲကလဲၤတၢ်လီၢ်တပူၤလၢကနုာ်လီၤသဝီပူၤန့ၣ် အဝဲကစၢ်ဟးရီတၢ်လီၤ. ဟးရီလၢပှၤဒၢးကိးဖျၢၣ်ကိးဖျၢၣ်န့ၣ် မ့ၢ်ထံၣ်ဝဲပှၤမုၣ်ကနီၤဖိ ဒိၣ်ထီၣ်သီသီဖိလၢလီၤအဲၣ်လီၤကွံန့ၣ် အဝဲကွၢ်နီၣ်ဝဲဃဲး တဂၤဘၣ် အဝဲခံဂၤ မ့ၢ်ဝဲတၢ်ဟဲဖီန့ၢ်အတၢ် ကၢ်ကၢ်ဘၣ်တၢ်ဆၢကတီၢ်ဘၣ် မ့ၢ်ဝဲဟံၣ်ဆံခိၣ်ဟဲဖီန့ၢ်အတၢ် ဟဲဖီန့ၢ်အတၢ်ဘျီဒီး အဝဲ မုၢ်ဘၣ်လါဘၣ်ဘျီဒီး ပှၤဖီတ့ၢ်အီၤမ့ၢ် ပှၤမုၣ်ဖိမၢၤဖိသ့ၣ်တဖၣ်န့ၣ်ဒီး ကက့ၤလီၤ အဝဲတဲသုက့ၤတသ့ဘၣ် တဲဝဲ, တဲဝဲဘၣ်စံၣ်ဒံးဖုတကဲးနီၤ, ဖုဒီးစံၣ်ဖုဘျီဒီး စံၣ်ဖုဘျီဒီး စံၣ်ဖုဒီးဖုစံၣ်လီၤန့ၣ် ဒ်န့ၣ်ကါ, အဝဲန့ၣ် တတီၤဘၣ်တတီၤ, အဘျီန့ၣ် ပှၤတဲကွဲကူယံာ်ပာ်လံနီၤ, ကွဲကူယံာ်ပာ်ဘျီ ဆွဲမုၢ်ပှၤတိၢ်လၢအကပၤန့ၣ် အဖိတိၢ်လၢအကပၤလီၤ. တၢ်တဂ့ၤဘၣ်န့ၣ်ဆွဲလီၤ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်, နာ်က့န့ၣ် ဆွဲနာ်က့တၢ်ကဲဘျုးအိၣ်ပှၤအီၣ်ဘဲ, အဃိန့ၣ်ဒီးတုၤလၢပလဲၤလီၤအိၣ်ဖဲန့ၣ်ဘျီဒုန့ၣ် အဝဲ ဘျီဒု အဝဲသုးခိၣ်လ့ထံးန့ၣ် တဲမ့ၢ်ယကဲဘၣ်ဃးလၢတၢ်အီၣ်တပၤမး, ပကတဲတမးလၢဘၣ်ဃးယံာ်ခးတပၤနီၤ, အဝဲ တၢ်အီၣ်န့ၣ်မး ကဲဝဲပမ့ၢ်တဲလၢပယီၤကျိာ်ကတဲယံာ်ခးမူနီၤ, မ့မ့ၢ်လၢပှၤကညီကျိာ်ကတဲတၢ်အီၣ်ခိၣ်, ခဲန့ၣ်ခါန့ၣ် အဝဲပာ်ပနီၣ်ယၤလီၤမး လီၤတဲာ်ပှၤသ့ပှၤဘၣ်တအိၣ်လီၤဘီလီၤမုၢ်ဘၣ်န့ၣ်ဒီး တၢ်အီၣ်ခိၣ်ဘီယဘၣ်ဟးရဲၣ်ဟးကျဲၤဂီၤတၢ်အီၣ်တၢ်အီဒီးဘၣ်တဲသကိးဒီး အဝဲဘိၣ်ကၠိအီၣ်ဆါအပှၤလၢဘၣ်ဃးလၢတၢ်အီၣ် ယံာ်ခးတပၤန့ၣ်မး, ဒီးလၢအကျါန့ၣ် အဝဲအဖိဒိၣ်မုၣ်တဂၤန့ၣ်, လၢအဖိဒိၣ်မုၣ်တဂၤန့ၣ် လၢအတၢ်ဒီပုၢ်ဝဲၢ် ဘိၣ်ကၠိအီၣ်ဆါအမါ ဒီပုၢ်ဝဲၢ်မုၣ်န့ၣ်မး အဝဲအဖိဒိၣ်မုၣ်အကျါတဂၤ, ခဲန့ၣ်ခါဒု အဖိဒိၣ်မုၣ်တဂၤန့ၣ်ဒီး အညါကစၢ်န့ၣ် အဝဲအီၣ်ဆါဆူၣ်စံၣ်တစဲး, နာ်က့ဘၣ်လၢ အဝဲခဲန့ၣ်ဒီး မၤအိၣ်ကၠိထီၣ်ခီလ့ၣ်အဖၢမုၢ်လီၤမး, နာ်က့ဒီးလၢထီၣ်ခီလ့ၣ်ဘီတၢ်လၢာ်ဘူၣ်လၢာ်စ့ၤအဃိန့ၣ် အဝဲ မၤတၢ်လၢရူ ဘၣ်ဃးလၢတၢ်အီၣ်အရူ ပကတဲတ့ၢ်မးနီၤ, မၤတၢ်ဘၣ်ဃးလၢတၢ်အီၣ်ရူ, ဒီးနမၤတၢ်ဘၣ်ဃးလၢတၢ်အီၣ်ရူဘီဒီး ယၤစ့ၢ်ကီးနာ်က့ဒီး တၢ်အီၣ် ပှၤကဲတၢ်အီၣ် မူဒါအိၣ်လၢတၢ်အီၣ်တပၤန့ၣ် တဒွးဒုမ့ၢ်န့ၣ်ဘျီန့ၣ် ကဲလံ, အန့ၣ်ဘျီဒု အဝဲ မၤတၢ်လၢအဆၢကတီၢ်န့ၣ်နီၤ, မၤတၢ်လၢအဆၢကတီၢ် ထီၣ်ကၠိလၢအဆၢကတီၢ်, အဝဲခီလ့ၣ်ခါနထီၣ်တမံၤနဘၣ်လဲၤတဘိယူၢ်ဃီဘၣ်မးနီၤ, မၤအိၣ်ဒီးတၢ်မၤအဃိန့ၣ် နသိၣ်နလိခီလ့ၣ်အဘူးလဲကန့ၣ်, အန့ၣ်ဘျီဒုဒီး အဝဲပထံၣ်လိာ်ပသးဒီး နတဲ အဝဲ ဘိၣ်ကၠိအီၣ်ဆါအဖိဒိၣ်မုၣ်တဂၤန့ၣ်, ဘိၣ်ကၠိအီၣ်ဆါအဖိဒိၣ်မုၣ်တဂၤန့ၣ် အဝဲအမံၤလၢ အမံၤန့ၣ်ကိးလၢလံာ်မၤနီၤ, လံာ်မၤန့ၣ် ပနၢ်ပၢၢ်လီၤ ပှၤလၢနၢ်ပၢၢ်ပယီၤကျိာ်န့ၣ် နၢ်ပၢၢ်လီၤ. ဘျီဒုတုၤလၢယပီဒီးနီၤ ယတဲကဒံတဲကဒါတၢ်ဒီး ယၤခီယၤခီဘျီမၤသး တၢ်ခါ အဝဲန့ၣ် အကီၢ်လဲၤခိၣ်ဒူန့ၣ် မ့မ့ၢ်နၤဝး အကဘျံးနာ်က့န့ၣ် ဘျၢတ့ၢ်လၢ်နၤအံၤ, နဝီခီလၢတၢ်သူၣ်သးဘျီန့ၣ် မၤသးခိၣ်ဒူန့ၣ် ပာ်ကဝီၤသးဒီးပာ်ကၠိသးအီၤန့ၣ်ဘျီ, အန့ၣ်ဘျီန့ၣ် အဝဲကိးလီၤကဒါက့ၤအမံၤလၢ ခီပညီလံာ်မၤသိနီၤ, တၢ်လၢသိတဖျၢၣ်ဒုး အခီပညီဝဲခီပညီလီၤအဲၣ်လီၤကွံဒိၣ်ကတၢၢ်လီၤမး, ဘျီန့ၣ်လီၤအဲၣ်လီၤကွံဒိၣ်ကတၢၢ်လၢမတၤဂီၢ်လဲၣ်, လီၤအဲၣ်လီၤကွံဒိၣ်ကတၢၢ်လၢ ပှၤကဘုးခံလၢအကဲဝဲယၤအံၤအဂီၢ်လီၤနီၤ, လၢညါခီန့ၣ်အမံၤ ပှၤကိးလီၤလၢလံာ်မၤလံာ်မၤလီၤမး, လၢလီၢ်ခံဘီန့ၣ် ကိးဝဲလံာ်မၤသိနီၤ, တုၤလၢပီဒီးယၤဘျီန့ၣ်, ဘျီန့ၣ် ယၤခီန့ၣ် အဝဲ ဖလံထံး တၢ်အီၣ်ခိၣ်နာ်က့ တလူၤကျိၤလၢၤဘၣ်န့ၣ်ဘျီဒီး ကဒံကဒါကဒံကဒါဘျီဒီး မၤကကလဲၤဘျီဒီး ဘိၣ်ကၠိအီၣ်ဆါတၢ်တၢ်သ့ၣ်ညါဂၤဝဲနၤဧၢ, အပှၤမၤတၢ်ဖိလၢတၢ်ဖီလာ်သ့ၣ်တဖၣ်န့ၣ်နီၤ အခိၣ်နၢ်လၢဆီလီၤပာ်လီၤ သ့ၣ်ညါဂၤယပီဒီး အဖိဒိၣ်မုၣ်လၢလံာ်မၤသိန့ၣ် ဘျီဒီးအဝဲ က့ၤ ဘျီဒီးတလိၣ်ညါလၢၤဘၣ်, တလိၣ်ညါဘျီဒီးအဖိဒိၣ်မုၣ်နာ်က့တၢ်လီၤတဲာ် ပကတဲတ့ၢ်မးလၢပမ့ၢ်ပှၤဘၣ်ထွဲဘၣ်ဃးဘီဒီး ပမ့ၢ်နာ်က့ပှၤကညီဂ့ၤ ပမ့ၢ်နာ်က့ ပယီၤအကလုာ်ဂ့ၤနီၤ, အခီပညီပကဲအီၤ ပဘၣ်ထွဲလိာ်ပသး တကဲဖိတမှဲဖိလီၤမး, နံၤခါဒီးပသးအိၣ်လိာ်ပသး, ဘျီဒီးအဝဲတဲယၤ တဲဝဲဒၣ် တဲဝဲလၢခီပညီသးဖါတံၢ်ဘိၣ်ကၠိအီၣ်ဆါန့ၣ် တၢ် နၤဒီးယၤန့ၣ် အခီပညီကွၢ်ဝဲတလိၣ်မဲာ်လၢၤဘၣ်အဃိန့ၣ် အဝဲ ခဲအံၤန့ၣ် ဘၣ်သ့ၣ်သ့ၣ်လၢ အဝဲကကူၣ်ထီၣ်တၢ်အၢလၢနဖီခိၣ်မး, အဃိန့ၣ်ဘျီနမၤဘၣ်ဝဲလဲၣ်နီၤ, နမၤဘၣ်လၢနပူၤလဲၣ်ဘျီ, အဘျီဒုးဖုကဘုးကဘၣ်ပတြၢ်လံအီၤ, ပတြၢ်ဘျီဒုး သုးခိၣ်လ့ထံၣ်ဝဲ ယံာ်ခးမူ ကဘုးခံဂၤန့ၣ် တိၢ်ထီၣ်တထံၣ်န့ၣ် ကဒၢဆွံနီၤ, အဝဲန့ၣ်ဘျီန့ၣ် ဝံၤလီၢ်ခံဘီန့ၣ် တဆီဘၣ်တဆီန့ၣ် အဝဲ အီၣ်ဆါန့ၣ်ဒီးသူၣ်တမုာ်သးတမုာ်လီၤဘျီ, အဝဲဃုထံၣ်န့ၢ်ပှၤကညီတၢ်ကမဲာ်တဆီတဆီဘျီန့ၣ် တုၤဒၣ်လဲာ်တၢ်ယကဲပှၤကညီကလုာ်မး, အနီၢ်ကီၢ်သးတမုာ်န့ၣ် သးတမုာ်ဒိၣ်လၢယၤလီၤ. ဖဲန့ၣ်ဘျီဒုဒီး အဝဲဆှၢထီၣ်ခ့ဆှၢထီၣ်ပှၤကရၢအိၣ်ဒီးတၢ်ရဲၣ်တၢ်ကျဲၤတဘျီဒီး ဟဲထီၣ်သူၣ်လီၤဆီလီၤဝဲန့ၣ်, ဟဲထီၣ်သူၣ်လီၤဆီလီၤဝဲ နဆိကမိၣ်ကွၢ်နီၤ, တၢ်ယဲယအိၣ်ကဘုးခံဖဲန့ၣ်နီၤ, မၤဝဲတဆီဘၣ်တဆီ တဆီဘၣ်တဆီ သ့ၣ်ညါဝဲလီၤ. အဖိဒိၣ်မုၣ်လၢအဝဲ ပကတဲတ့ၢ်မးလံာ်မၤသိန့ၣ်ဒီးတဲနီၤ, မ့မ့ၢ် သးတၢ်ပဒီန့ၣ်မး, သးတၢ်ပဒီန့ၣ် အဝဲ အသဝီန့ၣ် ကဘုးခံပှၤ ကဘုးခံပှၤ လူၤသီကီၢ်ကီၢ်တံၢ်, ဟိပံၤန့ၣ်ဘျီဒု နနာ်ဝဲမၢထီၣ်ခ့ပှၤဟဲသူၣ်လီၤဆီလီၤသး, တဆီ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  ပကတဲတုၤလၢခဲအံၤတုၤလၢ အဝဲတဆီဝံၤတဆီ ဘျီဆူသးဆူၣ်ယၤဆူ အဝဲ မ့ၢ်အီၤလဲၤယၤန့ၣ်နီၤ, အဝဲန့ၣ်ခီဖျိလၢ ယၤဖုကဘုးနီၤ, အဝဲယၤသဝံၣ် ယဂ့ၤယကျိၤတဂ့ၤဘၣ်အဃိန့ၣ် အဝဲ ပဒုၣ်ပဒါလူၤတဆီဆီ, ဘျီဟဲသူၣ်လီၤဆီလီၤအသုးကလၢၤလၢနထံၣ်အလူၤသီခိၣ်ဖီဒ့ခိၣ်ကၠီတယုၢ်ကၠိ, ဘျီဒုတကျၢၤသးဘၣ်, တကျၢၤသးဘၣ်ဖဲန့ၣ် ဟဲဆီလီၤဝဲလၢဝၣ်ချံးတူၢ်တီတီန့ၣ်ဘျီန့ၣ်, ဘျီဒု ကဘုးခံဒုဖုကဘုးအသးမံအီၤအအံၤနၤတၢ်ဒိၣ်ကံအညံ ဘူးကထီၣ်တဲာ်ဟီ အဝဲတၢ်လဲၤအသးဒ်န့ၣ်နီၤ အဝဲတၢ်တဂ့ၤဘၣ်န့ၣ် ယၤလီၤ. အဃိန့ၣ်ဒီးဖဲန့ၣ်အခါန့ၣ် အဝဲ လံာ်မၤသိန့ၣ် အဝဲ ဒီးတၢ်လၢတၢ်ကပျးကယၤဘျုးကနဲဘျါကနဲ MGC ဂ့ၢ်ဂီၢ်အူန့ၣ်ဘျီဒီး အဝဲကတဲဘၣ်ဃးကမၣ်လိာ်ပိာ်လီၤလၢပကတဲတ့ၢ်မး တၢ်လၢအပူၤကွံာ်ဒီးခါလၢကဟဲန့ၣ်န့ၣ် ကမၤသးလဲၤပတဲလိာ်ပသးတချုးလၢၤဘၣ်, မၢလိာ်တချုးလၢၤဘၣ်. အဃိန့ၣ်ဘျီဒီး အဝဲ ဟ့ၣ်လီၤယၤလၢလံာ်ပရၢဖိတဘ့ၣ်နီၤ, ဟ့ၣ်လီၤယၤလၢလံာ်ပရၢဖိတဘ့ၣ်ဒီး မ့ၢ်ကဆိကမိၣ်ဝဲလၢပညါမ့ၢ်ပှၤထီၣ်ဘၣ်ဒီးမ့ၢ် ပကလိၣ်ဘၣ်ဖုကသံၣ်ကသီလၢစုကမဲာ်ဆါခီၣ်ကမဲာ်ဆါဂ့ၤနီၤ, တၢ်ဂ့ၢ်တၢ်ကျိၤနီၤ. ဒီးယဆိကမိၣ်ယပာ်အဲၣ်တီပာ်သံအီၤ လၢနတဲ အန့ၣ် အီၣ်ဆါအဖိဒိၣ်မုၣ်လံာ်မၤသိန့ၣ် အနံၣ်ပှဲၤလါပှဲၤအံၤ ပတုာ်ကီလၢ ခဲအံၤဘျီဒု ယဆိကမိၣ်ပယီၤကျိာ်လၢယပီဒီးအခါဒု ယသးပ့ၤနီၣ်ဝံၤအီၤဘူးကလဲာ်ဒီးဃၣ်ဃၣ်နီၤ. နာ်က့ဒ်လဲၣ်ဒ်လဲၣ် ယကဖးပျးသုနီၤ, ယကဖးပျးသုဒီး ယကရှဲပျးက့ၤသုလၢအဝဲအဂ့ၢ်အကျိၤ စှၤကိာ်ဖိလီၤနီၤ, ပတဲအါဒီးအါမကၢ်လီၤနီၤ. အဃိန့ၣ်ဒီး အဝဲကဲမ့ၢ်တၢ်လီၤတူာ်လီၤကာ်တခါနီၤ, တၢ်လၢပဒုးအိၣ်ထီၣ် တၢ်ကီတၢ်ခဲတၢ်သဘံၣ်သဘုၣ်န့ၣ် ပကညီဖိကဒဲကဒဲနၤန့ၣ် ပဒုးအိၣ်ထီၣ်က့ၤတၢ်သဘံၣ်သဘုၣ် လၢပဒုၣ်ပဒါအဃိန့ၣ်သ့လီၤ. အဝဲန့ၣ်နီၤ ကနၣ်မ့ၢ်ထံနီၤ ပှၤဒိကနၣ်တၢ်ဖိကိးဂၤဆိကမိၣ်ပဲာ်ထံနီၤဖးက့ၤအီၤနီၤ, ယတဲတၢ်အံၤမ့ၢ် အိၣ်ဒီးခီပညီဒီး ပဘၣ်ဆိကမိၣ်က့ၤအခီပညီဧါ, မ့ၢ်ပကဘၣ်ဆိကမိၣ်အီၤလိၤလိၤဧါနီၤ. အဝဲန့ၣ် အဝဲတၢ်ဂ့ၢ်မိၢ်ပှၢ်ခိၣ်တီန့ၣ် ကနၣ် သူတို့ တၢ်ဘိရေးချာ မၤသးတ့ၢ်အီကမံၤတ့ၢ်နီၤ, တ့ၢ်ယူၤနဲၣ် တဲဝဲနီၤ, ယၤဂီၤန့ၣ်ဆီငဲၢ်ယူၤလီၤ တ့ၢ်ယူၤနဲၣ် တဲဝဲဒၣ်. ဘျီန့ၣ် အမှတ် 10 တဲဝဲဒၣ်, အမှတ် 10 ဘီန့ၣ် တဲဝဲဒၣ် သုံးစွဲနေသော ရောဂါများ, အဝဲဒုးဒ်သိးပတၢ်အိၣ်ဆူၣ်အိၣ်ချ့ အဝဲလၢတၢ်ဆူးတၢ်ဆါနီၤ လၢပဒုၣ်ပဒါဒုဒီး ကဃုကျဲဃုကပူၤန့ၣ်ဒီး ကဂိာ်စုဂိာ်ခီၣ်န့ၣ်ဒီး ကဒုးပှၤလၢကျဲအကပၤကပၤလၢတၢ်ဆူးတၢ်ဆါတၢ်အါမံၤနီၤ. အဃိန့ၣ် ဒ်သိးပကဘျုးဂ့ၤဘျါက့ၤလၢတၢ်ဆူးတၢ်ဆါအဂီၢ် ပကဘျါက့ၤလၢပတၢ်မၤအၢမၤနးပှၤလၢအမ့ၢ်ပဒုၣ်ပဒါန့ၣ်နီၤ ပကဘၣ်မၤဒ်လဲၣ်န့ၣ် ကွဲးလီၤဝဲနီၤ တဲဝဲဒၣ် အကၠီအဆဲးနီၤ အမံၤကဲ အမံၤကဲ ကဲ ကဲ ကဲလိ အီလဲဟီအဲ ကဲလဲနီၤ ကဲလဲ ဆ့အဆံးနီၤ အဆံးနီၤ. အခီပညီဝဲတၢ်ဂ့ၢ်ကဘၣ်မ့ၢ်ဒ်သိးတၢ်သိၣ်တၢ်ချါတခါလီၤမး. ဘျီန့ၣ် ဆူမဲာ်ညါန့ၣ် ကွဲးဝဲဒၣ် ဂီၤကဲ ဂီၤကဲဟီဒ်န့ၣ် ခိၣ်သးဃံဆါန့ၣ် ပသ့ၣ်ညါလံ. နဒုၣ်နဒါမၤနးမၤကျံၤနၤန့ၣ် နခိၣ်သးဃံဆါလီၤ. နဆိကမိၣ်ဒၣ်နခိၣ်သးဃံဆါ. ဘျီန့ၣ် ဒူကဲ ဒူကဲ အိ ဘျီနလွဲၢ်ယံာ်ယံာ်ထီထီဘျီန့ၣ် အဝဲနခီၣ်လိာ်ဃံန့ၣ် ကလီၤဘှံးလီၤတီၤဒီးကဲထီၣ်ဝဲ ဒူကဲလီၤနီၤ. အန့ၣ်ဘျီဒုတဲဝဲဒၣ် အခါန့ၣ်တဲဝဲဒၣ် ကၠီကဲ တၢ်လၢကၠီကဲတဖျၢၣ်န့ၣ် အဝဲနတဲလၢ ယဒ်ယနၢ်ပၢၢ်အသိး ဘၣ်ဃးနာ်က့လၢပကတဲတၢ်ဒိ နကလဲၤထီၣ် လၢကၠိလၢကီၢ်နီၤ, လၢကၠိန့ၣ် ပကတဲတၢ်ဒိ ကၠိထီၣ်ကၠိကၠိမနုၤ, အခီပညီတၢ်တခါအံၤ နဘၣ်ဝံဃုာ်အီၤမး ကစံးတခါအံၤန့ၣ်, နမ့ၢ်ဝံဃုာ်အီၤန့ၣ် အခီပညီကၠိမ့ၢ်လီၤပှီၢ်မ့ၢ်ဂ့ၤ, တၢ်မ့ၢ်လီၤပှီၢ်တခါခါမ့ၢ်ဂ့ၤန့ၣ် နဖူလီၤန့ၣ် အဝဲနတၢ်ဘၣ်ဒိဘၣ်ထံးမ့ၢ်န့ၣ် အဘျါလီၤနီၤ, အကဲဝဲကၠီကဲနီၤ အခီပညီ, တၢ်ဆါလၢနဒိးန့ၢ်ဘၣ်လၢကၠိန့ၣ်မး အခီပညီတၢ်ကၠီကဲဒီး အခီပညီ တၢ်ဆါလၢကၠိ နဒိးန့ၢ်ဘၣ်လၢကၠိတၢ်ဆါန့ၣ်နီၤ အခီပညီ တၢ်ဆါတမံၤမံၤနီၤ, အဝဲကၠီကဲတဲဝဲနီၤ, ယန့ၣ်နီၤ, ဘျီန့ၣ် တဲဝဲဒၣ် ယံာ်ဖဲအ့နီၤ, ယံာ်ဖဲအ့ဘျီန့ၣ် တၢ်နလဲၤလၢကၠိလၢကီၢ်ဒ်နၤဒ်ထံချီဒ်ချီတချုးယဲဃဲၤဘၣ်နီၤ, အခီပညီကဘၣ်မ့ၢ်လၢထံအခုၣ်လီၤ သုဆိကမိၣ်နီၤ ယံာ်ဖဲအ့လီၤ ယံာ်ဖဲအ့ လၢဖးထံအခုၣ်, နသ့ၣ်ညါဘၣ်နီၤ, တၢ်နံၤအါလၢနီၤ, ဘီဒုတဲဝဲဒၣ် ထိနၤဆံးနၤ, ထိနၤဆံးနၤဟီ, ဒ်လီၤနာ်က့နီၤ ယဖးမ့ၢ်တဘၣ်ဒီး မၤလၢမၤပှဲၤနီၤ, ဘျီန့ၣ် ဆံး ဆံးသလိကဲနီၤ, ဆံးသလိကဲဟီ, ဆံးသလိ ဆံးသလိကဲဟီ, အခီပညီ တၢ်ဖိဃၢ် လၢအအ့ၣ်နၤမ့ၢ်ကဲထီၣ်သ့ဆံးသလိကဲဆံးနီၤ, တၢ်ဖိလံၤဖိဃၢ်န့ၣ် ခီပညီလၢအအ့ၣ်နၤသ့ၣ်တဖၣ်န့ၣ် မ့ၢ်ကဲထီၣ်တၢ်ဆူးတၢ်ဆါနၤအံၤန့ၣ် နဖုအဘျါလီၤ, အဝဲဘၣ်လိာ်တၢ်ဖးန့ၢ်လီၤတၢ်အံၤနီၤ, ဘျီဒီး အအံၤခါန့ၣ် သဝ့ထိပာ်ယဲၢ်ငါသးပီၣ်, ပီၣ်ကဲဆံး, ပီၣ်ကဲဆံးဘျီဒီး အခီပညီတၢ်ဆါန့ၣ် ဆါလၢ တၢ်ဖီခိၣ်ဒ်သိးနခိၣ်သးအံၤ, လၢဖီခိၣ်ဒ်န့ၣ် အခီပညီအိၣ်ခိၣ်သူလီၤနီၤ, နခိၣ်သူမ့ၢ်ဆါ ခိၣ်သူမ့ၢ်လီၤထဲးမ့ၢ်ဂ့ၤနီၤ အဝဲကဲ အဝဲပီၣ်ကဲဆံးမး အခီပညီ အခီပညီလၢ တၢ်ဖီခိၣ် ဖီခိၣ်လၢတၢ်ဖီခိၣ်န့ၣ် ပီၣ်န့ၣ်မး, လၢဖီခိၣ်ဒ်အိၣ်ဝဲခိၣ်သူ ခိၣ်သူမ့ၢ်လီၤထဲးဧါ ဒ်န့ၣ်ကနဖူနာ်က့အဘျါလီၤ တဲဝဲဒၣ်မးနီၤ, ဘျီန့ၣ် အဆဲးအမံၤနီၤ, အဆဲးအမံၤနီၤ, နၢ်ကဲဆံး, နၢ်ကဲ နၢ်ကဲခဲဆံးနီၤ, အအံၤခါဘျီဒုး ယတဲလၢအဂ့ၢ်တဘၣ်လၢတၢ်ထီလဲၣ်ဆိ ဝံသးစူၤနီၤ, ကဲခဲဆံးဒိၣ် အဒိၣ်အတွဲၣ်နီၤ ခီပညီ ခီပညီအဆဲးအမံၤနီၤ အဆဲးအမံၤ, အမံၤတၢ်ဆါနၤ မ့ၢ်ဆါနာ်က့လၢ အခီပညီအဆဲးအဆဲးန့ၣ်မး, အဆဲးအဆဲးအမံၤဒ်ဆိကမိၣ်ကဘၣ်မ့ၢ်လၢဒ်သိးအဂံၢ်အဘိလီၤန့ၣ်မး, တၢ်ဆါလၢဒ်သိးဆါလၢ တၢ်ဆဲးတၢ်ဆဲးစုဆဲးခီၣ်ဆဲးတၢ်မနုၤမနုၤ, ဘျီန့ၣ် အခီပညီလၢ အကဲနဂံၢ်နဘိလၢအဂံၢ်အဘိန့ၣ်မးနီၤ, နဆဲးနီၤကဲခဲဆံး တဲဝဲဒၣ်နီၤ, ဒိၣ်အတွဲၣ်နီၤ တၢ်ဆါသ့ၣ်တဖၣ်န့ၣ် အဂီၢ်မး အဝဲန့ၣ်န့ၣ်, သုံးစွဲနေပါသည် ခီပညီနသူန့ၢ်လီၤနီၤ, ဘျီန့ၣ် လၢခံကတၢၢ်န့ၣ် အဝဲန့ၣ် အလၢခံန့ၣ် ကွဲးဝဲဒ်နီၤ အကွဲးဝဲဒၣ်ဒ်နီၤ တဲဝဲဒၣ် ပ့ၣ်ယ့နီၤ, ပ့ၣ်ယ့ဘျီန့ၣ် တဲဝဲဒၣ် ပ့ၣ်ယ့ နယၤတစဲးတံၢ်နီၤ, ဘျီန့ၣ် နယၤတစဲးသိ, ဘျီဒီး မ့ၢ်ညံၣ် မ့ၢ်ညံၣ်တၢ်နီၤ, မ့ၢ်ညံၣ်ထၣ်နီၤ, မ့ၢ်ညံၣ်ထၣ် ခါန့ၣ်တဲဝဲဒၣ် နစဲးကိနီၤ, နစဲးကိလဲနီၤ, နစဲးကိလဲနီၤ, ဘျီန့ၣ်ခါန့ၣ် ပၢ်ဘဲ ပၢ်ဘဲတၢ် ပၢ်ဘဲတၢ်နီၤ, ပၢ်ဘဲတၢ်မြို့နယ် ရာကိုမြို့ ရန်ကုန်မြို့ခါဒုး အဝဲကဘၣ်မ့ၢ်လီၤ ဝ့ၢ်တကူၣ်မါတလ့ၣ်န့ၣ်လီၤ. ဘျီလၢခါန့ၣ် လၢခံကတၢၢ်န့ၣ် တၢ်လၢအထုးန့ၢ်ယသးန့ၣ် လၢယကဘၣ်ပာ်သူၣ်ပာ်သးန့ၣ်ဒီး ကကဲဘျုးကဲဖှိၣ်လၢယဂီၢ်န့ၣ်အိၣ်ဝဲဒၣ် လၢတၢ်ဖီလာ်ကတၢၢ်န့ၣ် အဝဲဟ့ၣ်ယၤ ဆဲးကနါသၢခါမး သၢတွဲန့ၣ်မး, ဆဲးကနါသၢတွဲန့ၣ် တဲကွဲးဝဲဒၣ် သုညတိ, သုညတိဘျီန့ၣ် ဟံၣ်သိဟံၣ်လ့သိဟံၣ်ဆီ, တိၢ်မ့ၢ်န့ၣ်လီၤ, ဟံၣ်သိဟံၣ်လ့သိဟံၣ်ဆီ, ဘျီန့ၣ် ဆူမဲာ်ညါန့ၣ် ကွဲးကဒီးဝဲ သုညတိနီၤ, သုညတိဘျီန့ၣ် ဟံၣ်သိခူၣ်သိဆီၣ်ခူၣ်ကိၢ်, ဟိးပံၣ် အဝဲန့ၣ် ဟံၣ်သိခူၣ်သိဆီၣ်ခူၣ်ကိၢ်, ယဆဲးကနါနီၤ, ခံခါတခါနီၤ, သၢခါတခါတၢ်ကတၢၢ်တခါန့ၣ် တဲဝဲဒ်လဲၣ်နီၤ, ဘျီန့ၣ် သုညတိကလီၤ, ကွဲးဝဲသုညတိ, zero one န့ၣ် ခီပညီ ပှၤကညီန့ၣ် တဲလၢဝးတၢမး, ဘျီန့ၣ် ကွဲးဝဲ ဟံၣ်သိဟံၣ်တံၢ်ကိၢ်တံၢ်တံၢ်, အဝဲအံၤဒုးနဘၣ်သ့ၣ်ညါနီၣ်ဂံၢ်တၢနီၤ, အဝဲတံၢ်နီၤ, တံၢ်န့ၣ် ကဲဝဲဒၣ်နီၤ, တံၢ်န့ၣ်ဒၣ် တၢ်လၢဟံၣ်န့ၣ် ဟံၣ်နီၤ, ပဆဲးကနါန့ၣ် ဟံၣ်န့ၣ်အပာ်ဝဲသိလီၤ, ဟံၣ်ပာ်ဝဲသိ သိပာ်ဝဲဟံၣ်နီၤ, ဘျီန့ၣ် တံၢ်န့ၣ် တံၢ်ဒီးကိၢ်ခါဒုးတပာ်ဝဲဘၣ်, နာ်က့န့ၣ် အဝဲကဲဝဲပူကနါခွးကနါမး နဆိကမိၣ်နီၤ, တံၢ်နီၤ, တံၢ်ကိၢ်တံၢ်တံၢ်နီၤ, တံၢ်ကိၢ်တံၢ်တံၢ်နီၤ, အဝဲကဲပူကနါလံ, ပူဖဲန့ၣ်ခွးဖဲန့ၣ်နီၤ, လၢအကတၢၢ်န့ၣ်တဲဝဲဒၣ် ဟံၣ်သိဟံၣ်တံၢ်ကိၢ်တံၢ်တံၢ် အဝဲအတိၢ်န့ၣ် သုဝဲတနီၤမ့ၢ်အိၣ်လၢထိအီၤဆဲးကနါ, အဝဲထိအီၤဖးဝဲၢ်ဘီမ့ၢ်ဂ့ၤ ဖးဝဲၢ်ပျ့မ့ၢ်ဂ့ၤနီၤ, အကဘၣ်ဒၣ်တၢ်တဘျီနီၤ, အဝဲအံၤမ့ၢ်ဝဲလၢတဲ လံာ်မၤစိဟ့ၣ်ယၤနီၤ, လၢတၢ်ဆၢကတီၢ်စှၤကိာ်ဖိန့ၣ်ဒီး အဝဲဟ့ၣ်လီၤယၤလၢအဝဲလံာ်ပရၢဖိတဘ့ၣ်နီၤ, အဝဲဂ့ၤလၢတၢ်အိၣ်ဆူၣ်အိၣ်ချ့အဂီၢ်က့ၤနီၤ, ဒီးလၢ တၢ်အမံၤအပူၤန့ၣ် ပတဲသ့လီၤမး, ပမ့ၢ်တဲလၢအဂ့ၤဒီးထီမကၢလီၤ. အဃိန့ၣ်ဒီး လၢအကတၢၢ်န့ၣ် အဝဲဆဲးကနါ သၢခါဖိအံၤန့ၣ်ဒီး ပတိၢ်မ့ၢ်န့ၣ်ဒီး ပကမၤပျးကွၢ်န့ၣ်နီၤ, တၢ်ကဲဘျုးလၢပဂီၢ်ဒီး ကအိၣ်ဘၣ်ဖုးဧါ, ဒီးပမ့ၢ်မၤဒီးပကမၤလီၤ စဲးဖိစဲးမှဲဖိလီၤနီၤ, မၤက့ၤသုနၢ်လၢဒၢယၤဘျီဒီး အဝဲသုမ့ၢ်ဘၣ်တူၢ်တၢ်ဘျီဒီး သုကတဲနၤအံၤလၢယၤမး ခီပညီ မၤတမၤဒ်အိၣ်လၢ အဝဲသုစုပူၤလီၤနီၤ, မ့မ့ၢ်လၢအံၤတပၤဒီး အဝဲကွဲးလၢကီၢ်လၤကျိာ်ဒီး ကီၢ်လၤဝါကျိာ် ယဆိကမိၣ်အတခွါမုၣ်လၢ အတခွါမုၣ်အီၣ်ဆါဆူၣ်က့ၤ ကဘၣ်ကွဲးန့ၢ်အီၤမး, အီၣ်ဆါဆူၣ်က့ၤဒီး အဝဲဟဲဖျိထီၣ်ကၠိလၢ ထံဒိၣ်ကီၢ်လဲၢ်ထံချၢကီၢ်ချၢဒီး ကီၢ်လၤဝါဒီး အဝဲရဲၣ်လီၤ, အဃိန့ၣ် အတခွါမုၣ်ကဘၣ်ကွဲးလီၤ, မ့ၢ်ယဲယၤဒီး မ့ၢ်ကီၢ်လၤဝါကျိာ်ဝါဒီး ဘျီဆွံ ဘျီဆွံလီၤ တဲတသ့လၢၤဘၣ်နီၤ. တၢ်ဃိန့ၣ်န့ၣ် အဲၣ်ဒိးတဲဒီးဒုးနၢ်ဟူဒုးသ့ၣ်ညါက့ၤ ယတၢ်အိၣ်မူတၢ်လဲၤခီဖျိနီၤ, အဝဲန့ၣ် မၤသးဒ်လဲၣ်နီၤ, အဝဲန့ၣ် ဆိကမိၣ်တကိးက့ၤအီၤ ပဲာ်ထံနီၤဖးတကိး ဟ့ၣ်ထီၣ်က့ၤသုတၢ်ဆိကမိၣ်လၢအဂ့ၤဒီးအဂ့ၤကတၢၢ်နီၤ, တၢ်ဖုကဘုးအတၢ်လဲၤခီဖျိအဝဲအံၤန့ၣ် မၤအသးဒ်လဲၣ်. ကဲထီၣ်တၢ်မနုၤ, ကဲထီၣ်တၢ်မတၤအတၢ်ဆိကမိၣ်ဒီး ကဲထီၣ်တၢ်ဂ့ၢ်မနုၤလဲၣ်နီၤ, တၢ်ဘျုးလီၤ.